ဒိလဲၤလိာ်, ဝဲယတဲ အ့ တၢ်န့ၣ်အတဖျါဘၣ် တဖျါဘၣ် အတဲဝံၤဒီးတုၤလၢအဖျါတၢ်ကီတၢ်သီၣ်ဝဲလၢအတၢ်လၢတၢ်ပူၤန့ၣ် အဖျါလံဒီး တကုၢ်တၢ်ဘၣ်တဲဝဲ ယကုၢ်လံဒီး ကိးဃါလီၤသးလၢ အဖျါဝဲလၢတၢ်ဂီၤမူ တၢ်နကုၢ်လံဒီး အဝဲတဲတၢ် အဝဲသ့ၣ်အပၢ်ဂီၢ်တကဲတၢ်တဘျီန့ၣ် နဒိန့ၣ် အဝဲသ့ၣ်တၢ်ဝဲတဲ နကုၢ်တၢ်ဘၣ် နကုၢ်တၢ်ဘၣ်ဒီးကုၢ်လံ, ယဝဲဒီးကုၢ်လံ န့ၣ် ဖွဲ့စည်းတၢ်န့ၣ် ညါပှၤမိၢ်လုၢ်တနၢ်ဟူဒီး, မိၢ်လုၢ်န့ၣ်လီၤလၢမဲာ် ဖီ, မိၢ်လုၢ်မၤတကဲဘၣ်ဒီး မ့ၢ်ဂၤန့ၣ် အကဲတၢ်မၤလီၤန့ၣ်မၤကဲ, တိယီၤတိ တိ တိယီၤလီၤယီၤယၤ, တိဖျိ တိဘၣ်တဝံၣ်လၢန့ၣ် တဘၣ်တဝံၣ်လၢန့ၣ် အလိၣ်မ့ၢ်စံၣ်လိၣ်မးယဲလီၤဝဲနာ်က့န့ၣ်, ကၠိဖိ လၢန့ၣ် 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 ကၠိဖိ လၢန့ၣ် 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 ဘၣ်လဲၤအံၤဒၣ်န့ၣ်မး, လဲၤလီၤ ဒီးတၢ်ဆဲးကဲဝံၣ် မၤဖုတဒိၣ်မး ဖုတဒိၣ်မဲာ်လံဝဲ, ဖီခါ 1 ကံလိ မ့ၢ်ဘၣ်, အံသၣ်ခါယဲ, တၢ်အိၣ်ကၢလီၤအံၤ အံသၣ်ခါ, အိၣ်တဘိလီၤ, နကစၢ်ဂီၢ်တၢ်လီၤဒီးမ့ၢ်ယါ, နမ့ၢ်မၢလိာ်န့ၢ်အီၤ ယတန့ၢ်ဝဲလဲၤဝဲဆ့ကၤပၠးစိဘၣ်ပှၤဒီး ဘၣ်လိၣ်ဒီးမနုၤလဲၣ်, ကျဲဒီးပနီၣ်ကျဲဆံၣ်န့ၣ်မ့ၢ် ဘၣ်လိၣ်ဒီးမနုၤလဲၣ်, အကွဲးလီၤဖဲခဲလၢာ်, ကလီၤဝါ, ယိၤပာ်ယဲ တၢ်ခါန့ၣ် အံသၣ်ခါနီၤတဲ, ယတဲလီၤ နမ့ၢ်ဟံးနမ့ၢ်ဆှၢလီၤဒိလ့ကွၢ်လံ, လၢဖီခါန့ၣ် နမ့ၢ်ဟံးနမ့ၢ်ဆှၢလၢကီၢ်ချၢဃီန့ၣ် တလိၣ်ဟံးလၢအဘိၣ်အဘၢယၤဘၣ်, ဟံးလၢအတီၤလၢအကံလိန့ၣ်, တဝါဂ့ၤ 1 ကံလိယၤန့ၣ် နမ့ၢ်မၤတၢ်နာ်က့ အဘ့ၣ်န့ၣ် နဆှၢတန့ၢ်ဘၣ်, နကဘၣ်ဘ့ၣ်ဂီၤ နဘၣ်အဲၣ်ဂ့ၤလီၤ. ကနအံသၣ်ခါတၢ်ပာ်တၢ်မ့ၢ်သိဒီး, ဘၣ်ဘျုးမ့ၢ်တမ့ၢ်အံသၣ်တခါဒီး, တၢ်ပာ်ဒီး ဖီဆါစဲးပဲ ပာ်ယံၤ, အဝဲဘူၣ်တလဲၣ်သံပာ်ယံၤဘၣ်ယၤ, ကွၢ်လီၤဂာ်မးဘူၣ်တလဲၣ်သံမုၢ်တၢ်, တယီၤ, တၢ်တခါန့ၣ် အကဲဝဲဒၣ်အံသၣ်ခါ တခါန့ၣ် ဖီခါနီၤ, တဘိၣ်တဘီ, မ့မ့ၢ် မ့မ့ၢ်လဲၤလၢ တၢ်ခါအံၤဟီဒ်မ့ၢ်လဲၤတုၤလၢ မ့ၢ်တုၤလၢယအိၣ်ဘၣ် မ့ၢ်မၢလိာ်လၢယအိၣ်န့ၣ် အပှ့ၤထီကဲနီၤ, ဘၣ်မၤဖဲန့ၣ် တဘိၣ်တဘီ 20 ဧါ မ့ၢ်တဘီ 10 ဧါ သ့ၣ်ညါဘၣ်, ဘၣ်ကွၢ်လၢနဆှၢတၢ်, နဆှၢဘၣ်တၢ်မံညီမံချံအဖီခိၣ်ဒံး အဝဲ ဘၣ်ဘျီဘၣ်မၢလိာ်ယၤကသံၣ်ယဲၢ်လၢယိၤကီၢ်ပူၤ ပမၢလိာ်ယၤကသံၣ်, မ့ၢ်ယိၤကီၢ်ဒ်ဘူးယဲၢ်မး, အဝဲမ့မ့ၢ်လၢကီၢ်ချၢအီၤဒီး ဆှၢဘၣ်ကီယဲၢ်နီၤ, အဃိန့ၣ် ပှၤမ့ၢ်လိၣ်အဖီခါန့ၣ်ဆဲးကျိးနီၤ, အဝဲန့ၣ်ဖီခါအိၣ်ဒီဒူၣ် အိၣ်ဒံး 2 ကံလိ, 3 ကံလိဒံးအီၤတဲ 2 ကံလိ 3 ကံလိဒံးနီၤ, မ့ၢ်လိၣ်ဘၣ်န့ၣ် အဝဲ အဘိၣ်ဖိန့ၣ်အံၤန့ၣ် ကအိၣ်ဝဲဒၣ် 100 ကြၤယၤလီၤ, ကအိၣ်အကြၤန့ၣ် 100 ကြၤယၤလီၤဘၣ်လီၤ, အကြၤ 1000 န့ၣ် အိၣ် 1 ကံလိမး, အဃိန့ၣ် အံၤတဘိၣ် တပီၢ်တပီၢ် 20 အဝဲတကိးမုၢ်အဆါနီၤဆါခံပီၢ်ညါ, တၢ်ခါအံၤ, အဝဲအံၤ အံသၣ်ခါ အံသၣ်ခါန့ၣ် အဝဲတဲကဖုန့ၣ် ပှၤအီယမး, ယနၢ်အိၣ်တဂၤ, အံသၣ်ခါမ့ၢ်တယီခါဟီ, အီတယီခါဟီ, နအံသၣ်ခါန့ၣ် ဆါခါန့ၣ် အဝဲပှၤတူၢ်လၢကသံၣ်အိၣ်တဒူၣ်ညါမးနီၤ, အဝဲအံၤ ဖီခါအံသၣ်ခါလီၤအံၤ, မ့ၢ်လိၣ်ဘၣ်န့ၣ်ဆဲးကျိးနီၤ, အိၣ်, ပှၤလိၣ်ဘၣ်မ့ၢ်အိၣ်န့ၣ်မး, မ့ၢ်ဘျီ, မနုၤဒ်လဲၣ်, အိၣ်တခါဒံး, အဝဲဝၤသးအံသးဘံးလၢယံၣ်အထၢန့ၣ် အဝဲ လၢဆံလါန့ၣ်အိၣ်ယံၤ, ပှၤမၢလိာ်ယၤ ယမၢလိာ်ဃာ် ဟဲက့ၤတုၤလံ, အဝဲ ပှၤမၢလိာ်န့ၢ်ကီကီခဲခဲယဲၢ်တၢ်လၢ အဝဲ မ့ၢ်ဘၣ်လၢဆံလါန့ၣ် တၢ်န့ၣ်ကးဝၤတဂၤဂၤတကျၢၤ ခံဂၤဂၤတကျၢၤယၤန့ၣ်မး, နမၤလိဘၣ် နကအိၣ်ပၠးလၢပယီၤလံတကျၢၤဒံးဘၣ်, အဝဲ လၢသွံသ့ၣ်, လၢသွံတၢ်ဒိၣ်သွံဘၣ်ဃးလၢကသံၣ်ဘ့ၣ်ဒီဒီး, နမ့ၢ်လိၣ်ဘၣ်ဆဲးကျိးယၤန့ၣ် န့ၣ်ခဲ ဘၣ်ဃးလၢဘ့ၣ်ဒီကသံၣ်န့ၣ် လိၣ်ဘၣ်ဟဲဆဲးကျိး, ပှၤလၢမ့ၢ်ဘၣ်ဆူးဘၣ်ဆါ မ့ၢ်ဘၣ် မ့ၢ်မၢဃုန့ၢ်နာ်က့ ဃုယံာ်လဲၣ်ယဲ မ့ၢ်လဲၤဘၣ်တီၤ, မ့ၢ်လဲၤဘၣ်တီၤန့ၣ် ဃုန့ၢ်အီၤခဲလၢာ်လီၤ. အတၢ်ဆါမတၤလဲၣ် ဘၣ်ဖးပၠးလၢ ဘၣ်ဃုဖးလၢလံာ်ပူၤမး, အဃိန့ၣ် တဲပၠးဝဲနၤကဲဒၣ်လီၤမးနီၤ, အံသၣ်ခါအိၣ်မး မုၢ်ဂၤတဂၤ အံသၣ်ခါအိၣ် အဝဲဖီခါအိၣ်, အိၣ်ခံမံၤလၢတၢ် လၢအဂၤမး ကသံၣ်, ဘၣ်ဃးလၢတၢ်ချံထီၣ်မတၤထီၣ်န့ၣ် မုၢ်ဂၤ အိၣ်နီတမံၤဧါ.